ဂ့ၤကိးဒံနီၢ်ဂၤဒဲးနီၤ. ပဟဲအိၣ်လၢအမဲရကၤဒီး ပဘၣ်သ့ၣ်ညါအမဲရကၤထံရူၢ်ကီၢ်သဲးဒီး တၢ်မၤသးတစဲးတမှဲၤဖိက့နီၤ, မ့ၢ်တသ့ၣ်ညါအါဘၣ်နာ်က့. အဃိသတးန့ၣ် ခဲအံၤန့ၣ် ပကတဲဘၣ်ဃးဝဲဒၣ် US midterm election နီၤ, တၢ်ဃုထၢလၢအမ့ၢ်ဒၣ် midterm န့ၣ် နံၣ်ဖီၣ်ဖး, နံၣ်ဖီၣ်ဖး, နံၣ်ဖးဖီ, နံၣ်ဖးဖီ, ယကိးတဘၣ်လၢၤဘၣ်. နာ်က့သ့ၣ်နီၤ အမဲရကၤတဝဲန့ၣ် president တဂၤပၢတၢ်န့ၣ် တ term နီၤ, စံးတၢ်န့ၣ် တစိၤန့ၣ် ကမ့ၢ်ဝဲဒၣ် 4 နံၣ်မ့ၢ်ဧါ, 4 နံၣ်န့ၣ် 2 နံၣ်တဘျီန့ၣ် တၢ်မၤဝဲဒၣ် ဝဲန့ၣ် ဘျီၣ်ဒိၣ် တၢ်ဃုထၢနီၤ, Senate မ့ၢ်ဂ့ၤ, House မ့ၢ်ဂ့ၤ, တၢ်မၤဝဲဒၣ်တၢ်ဃုထၢ, ဒီးပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤအရ့ဒိၣ်ဝဲဒၣ်ဒိၣ်မး. ဘၣ်မနုၤဃိလဲၣ်နီၤ, president န့ၣ် မ့ၢ်ဘၣ်တဲန့ၣ် အရ့တဒိၣ်ထဲသိးဝဲဒၣ် Senate ဘၣ်နီၤ. ဘၣ်မနုၤဃိလဲၣ် လၢခံကတၢၢ်န့ၣ် ပှၤလၢဟ့ၣ်တၢ်ဖးန့ၣ် မ့ၢ်ဒၣ်ပှၤလၢအမၤလၢဘျီၣ်ဒိၣ်ထးခီ ဘျီၣ်ဒိၣ်လာ်ခီနီၤ, Senate မ့ၢ်ဂ့ၤ, House မ့ၢ်ဂ့ၤလီၤ. အဃိသတးန့ၣ် အမဲရကၤန့ၣ် ဘျီၣ်န့ၣ် အိၣ်ဝဲဒၣ်ခံခါနီၤ, ဘျီၣ်န့ၣ် စံးတၢ်န့ၣ် ပဒိၣ်အကရၢလၢအမၤဝဲဒၣ်တၢ်ဆၢတဲာ်န့ၣ်နီၤ, SENATE နီၤ, Senate န့ၣ် ပကကိးဝဲဒၣ်လၢ ဝဲန့ၣ် ဘျီၣ်ဒိၣ်ထးခီနီၤ, ဘျီၣ်ဒိၣ်ထးခီ, မ့မ့ၢ်ဝဲဒၣ် House နီၤ, House န့ၣ်နီၤ အဝဲန့ၣ် ဘျီၣ်ဒိၣ်လာ်ခီတဝဲနီၤ. အဃိသတးန့ၣ် အလီၤဆီလိာ်သးဒ်လဲၣ်နီၤ. ဒီး Senate န့ၣ် မ့ၢ်ဝဲဒၣ် သုကီၢ်စဲၣ်တဂၤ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 အခၢၣ်စး လၢအဒိဃုထၢသး လၢသုကီၢ်စဲၣ်ပူၤ, ဒီးအဝဲသ့ၣ်မ့ၢ်နၢၤလၢသုကီၢ်စဲၣ်န့ၣ် ဘၣ်တၢ်ဆှၢထီၣ်လၢဟံၣ်ဝါ လဲၤမၤတၢ်လၢ Washington လၢသုဂီၢ်. အဃိသတးန့ၣ် အဝဲသ့ၣ်န့ၣ် အရ့ဒိၣ်ဒိၣ်န့ၢ်ဒံးဝဲဒၣ်သု president ဒံး. ဘၣ်မနုၤဃိလဲၣ် ပှၤသ့ၣ်တဖၣ်အံၤန့ၣ် အဝဲသ့ၣ်ဟ့ၣ်တၢ်ဖးဒီးသုကလုာ်တဝဲနီၤ, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအစိာ်ခီန့ၢ်ဝဲဒၣ်. အဃိန့ၣ် ခဲအံၤန့ၣ် ယကတဲဘၣ်ဃးဝဲဒၣ်တစဲးဖိ လၢကီၢ်အမဲရကၤတဝဲနီၤ, တၢ်ဃုထၢအဂ့ၢ်အကျိၤတစဲးနီၤ. ဒီး နမ့ၢ်ကွၢ်ဝဲဒၣ်န့ၣ်နီၤ လၢ Congress နီၤ, lower chamber နီၤ, lower chamber န့ၣ် စံးတၢ်န့ၣ်လၢ House နီၤ, House of Representative န့ၣ် seat နီၤ, ခူစ့ၣ်နီၤ, စံးတၢ်န့ၣ် ဘျီၣ်လာ်ခီ lower chamber န့ၣ် ဘျီၣ်ဒိၣ်လာ်ခီန့ၣ် အ member နီၤ, စံးတၢ်န့ၣ် ခၢၣ်စးန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် 435 ဂၤ, 435 ဂၤန့ၣ်လီၤ. ဒီးပှၤ 435 ဂၤတဝဲန့ၣ် တၢ်က့ၤဃုထၢကဒါက့ၤအဝဲသ့ၣ်န့ၣ်နီၤ every 2 years, 2 နံၣ်တဘျီ 2 နံၣ်တဘျီန့ၣ် တၢ်က့ၤဃုထၢကဒါက့ၤဝဲဒၣ်အဝဲသ့ၣ်န့ၣ်လီၤ. အဃိသတးန့ၣ် ဘျီၣ်ဒိၣ်လာ်ခီန့ၣ် ခူစ့ၣ်နီၤအိၣ်ဝဲဒၣ်ဆံးအါလဲၣ်, ခူစ့ၣ်နီၤစံးတၢ်န့ၣ် ခၢၣ်စးမ့ၢ်နီၤ, seat နီၤ အိၣ်ဝဲဒၣ် 435 နီၤ, ပှၤ 435 ဂၤန့ၣ် ဟဲဝဲဒၣ်လၢကီၢ်စဲၣ်သ့ၣ်, ကီၢ်စဲၣ်တဘ့ၣ်တဘ့ၣ်ဒီး အဝဲန့ၣ်ပှၤဃုထၢထီၣ်ဝဲဒၣ်လၢ ကီၢ်စဲၣ်အ population အဖီခိၣ်, အဃိသတးန့ၣ် ကီၢ်စဲၣ်လၢ နီၣ်ဂံၢ်အါ population အါန့ၣ် အခၢၣ်စးနီၤ House Representative လၢကလဲၤမၤတၢ်လၢ Washington လၢအဝဲသ့ၣ်အဂီၢ်န့ၣ် အနီၣ်ဂံၢ်ကအါ, ဒီးကီၢ်စဲၣ်လၢအဆံးန့ၣ် အနီၣ်ဂံၢ်ဒဝဲကစှၤနီၤ, အဝဲန့ၣ်မ့ၢ်ဝဲဒၣ်တခါ, ဒ်န့ၣ်အသိးန့ၣ်နီၤ အါတက့ၢ်န့ၣ်နီၤ အဝဲသ့ၣ်တဖၣ်န့ၣ် term limit တအိၣ်ဘၣ်, term limit တအိၣ်ဘၣ်အဃိသတးန့ၣ် အဒိနီၤ ယပှၤမ့ၢ်ဃုထၢထီၣ်ဘၣ်ဖုယၤ unlikely နီၤ, ယဟ့ၣ်သးဒိလီၤနီၤ, အဒိ ယဒိဃုထၢယသးလၢဘျီၣ်ဒိၣ်လာ်ခီနီၤ ပဒိၣ်တဂၤအသိး, ဒီးပှၤဃုထၢထီၣ်ယၤ ပှဲၤဝဲဒၣ် 2 နံၣ်လံ, ယမၤတၢ်ပှဲၤ 2 နံၣ်လံ, ဒီးဆူညါတဝီတၢ်ဃုထၢ ယဒိဃုထၢထီၣ်ကဒီးယသး, ပှၤမ့ၢ်ဃုထၢဒံးယၤန့ၣ် ယစဲးမၤကဒီး, ဆူညါတဝီစ့ၢ်ကီး ပှၤမ့ၢ်ဒိဃုထၢဒံးယၤန့ၣ် ယစဲးမၤတဝီနီၤ, အဝီလၢအဆံးသ့ၣ်တၢ်ဂ့ၢ်ကီတအိၣ်ဘၣ်, အိၣ်လီၤ president တခါလီၤန့ၣ် တၢ်မ့ၢ် limit ဝဲဒၣ် two terms နီၤ, စံးတၢ်န့ၣ် ခံ term လီၤ. မ့မ့ၢ်ဒၣ်ဘျီၣ်ဒိၣ်လာ်ခီန့ၣ်နီၤ ကွၢ်လၢအဝဲန့ၣ် အနံၣ်သ့ၣ်တဖၣ်လၢ တၢ်ဃုထၢအဖီခိၣ်န့ၣ် မၤဝဲဒၣ်သ့လီၤ. ဒီး upper chamber နီၤ, upper chamber န့ၣ် အကဲဒၣ် Senate နီၤ, Senate န့ၣ် စံးတၢ်န့ၣ်မ့ၢ်ဒၣ် ဘျီၣ်ဒိၣ်ထးခီနီၤ, တိၢ်နီၣ်နီၤ, ဘျီၣ်ဒိၣ်ထးခီန့ၣ် ပကိးဝဲဒၣ် Senate, ဘျီၣ်ဒိၣ်လာ်ခီန့ၣ် ပကိးဝဲဒၣ် House နီၤ, အဝဲန့ၣ် ဘျီၣ်ဒိၣ်ထးခီဒ်န့ၣ် ခူစ့ၣ်နီၤန့ၣ် အဖျၢၣ် 100, စံးတၢ်န့ၣ် ခၢၣ်စးန့ၣ် အဖျၢၣ် 100, အမဲရကၤဝဲအံၤန့ၣ် state ဝဲဒၣ်ပှဲၤဘ့ၣ်လဲၣ်, အဘ့ၣ် 50 မ့ၢ်ဧါနီၤ, အဃိသတးန့ၣ် မ့မ့ၢ်ဒၣ်ဘျီၣ်ဒိၣ်ထးခီန့ၣ် state ဝဲန့ၣ် အပှၤနီၣ်ဂံၢ်အါဂ့ၤစှၤဂ့ၤသ့ၣ် ဘၣ်ပျၢ်လီၤဝဲဒၣ်ခံဂၤခံဂၤလီၤ. အဃိသတးန့ၣ် ဘျီၣ်ဒိၣ်ထးခီဒၣ်ဝဲန့ၣ် သုပဒိၣ်လၢအဟဲထီၣ်ဝဲဒၣ်လၢသုကီၢ်စဲၣ်ပူၤန့ၣ် ခံဂၤခံဂၤဒၣ်ဝဲ လၢအဝဲသ့ၣ်တဖၣ်န့ၣ် ကလဲၤမၤတၢ်လၢဘျီၣ်ဒိၣ်ထးခီနီၤ Senate အပူၤ, ဒီးကကတိၤန့ၢ်ခဲဒၣ်လၢသုဂီၢ် ကထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤနီၤ, အဒိ အဒိ Joe Biden မ့ၢ်ဂ့ၤ, Donald Trump မ့ၢ်ဂ့ၤ, ပှၤလၢအကဲထီၣ် president တဂၤလၢ်လၢ်န့ၣ် မ့ၢ်အဲၣ်ဒိးဝဲဒၣ်လၢ မ့ၢ်အဲၣ်ဒိးဝဲဒၣ်လၢထုးထီၣ်ဝဲဒၣ်တၢ်ဘျၢတခါလၢအဒိ okay, မ့ၢ်အဲၣ်ဒိးထုးထီၣ်တၢ်ဘျၢလၢ ပကတ့ထီၣ်ဝဲဒၣ် border နီၤ, ပကတ့ထီၣ်ဝဲဒၣ် ကီၢ်ဆၢတၢ်ဒူၣ်လီၤ. ပလိၣ်ဝဲဒၣ်စ့န့ၣ်နီၤ, ဝဲန့ၣ်အ billion 100 လီၤ ပကတဲပာ်မးနီၤ. ဒီးထုးထီၣ်တဘျီဃီန့ၣ်ဧါ တန့ၢ်ဘၣ်. မတၤကဟ့ၣ်တၢ်ဖးလဲၣ်, ဘျီၣ်ဒိၣ်ထးခီကဟ့ၣ်တၢ်ဖးနီၤ, ဘျီၣ်ဒိၣ်လာ်ခီကဟ့ၣ်တၢ်ဖးနီၤ, ကဖျိဝဲဒၣ်လၢဘျီၣ်ဒိၣ်လာ်ခီမ့ၢ်ဝံၤန့ၣ် ကထီၣ်ဝဲဒၣ်လၢဘျီၣ်ဒိၣ်ထးခီ. အဃိသတးန့ၣ်နီၤ, အဒိ ပဒိၣ်မ့ၢ်ကီၢ်ခိၣ်မ့ၢ်လၢ sorry ကီၢ်ခိၣ်တဂၤမ့ၢ် မ့ၢ်အဲၣ်ဒိးထုးထီၣ်တၢ်ဘျၢတခါမ့ၢ် မ့ၢ်အဲၣ်ဒိးထုးထီၣ်ကျိၣ်စ့မ့ၢ်တမံၤမံၤန့ၣ် အဝဲတဝဲန့ၣ်နီၤ ကဘၣ်တီထီၣ်ဝဲဒၣ်လၢဘျီၣ်ဒိၣ်လာ်ခီ, ဘျီၣ်ဒိၣ်လာ်ခီတဝဲန့ၣ်နီၤ, အဒိ ဒိးသန့ၤသးလၢပဒိၣ်တဂၤအကဲ Democrat Republican န့ၣ်နီၤ, အဝဲအပှၤသ့ၣ်တဖၣ်ကကွဲးဝဲဒၣ်လီၤ. အဒိနီၤ အဝဲန့ၣ် အမဲရကၤတဝဲန့ၣ် အိၣ်ဝဲဒၣ်ဒီး တၢ်မၤစၢၤလၢတၢ်အိၣ်ဆူၣ်ချ့အမနုၤမတၤ တၢ်သ့ၣ်တဖၣ်န့ၣ် တၢ်ကိးဝဲဒၣ်လၢ bill တၢ်သ့ၣ်တဖၣ်န့ၣ်နီၤ ပှၤကွဲးညါအကဘျ့လၢအကထိညါ, မ့ၢ်န့ၣ် ပှၤတီထီၣ်လၢဘျီၣ်ဒိၣ်လာ်ခီ ပှၤလၢအမၤလၢဘျီၣ်ဒိၣ်လာ်ခီန့ၣ် ဘၣ်ဖးဝဲ ဘၣ်ဘှါရှဲဝဲအဂ့ၢ်အကျိၤ တၢ်ဝဲန့ၣ် ကြၢးတကြၢး မ့ၢ်ဝံၤန့ၣ် ကတဲအါတဲဂီၢ်နီၤ, တၢ်တဲအါန့ၣ် တမ့ၢ်လၢတၢ်အ့ၣ်လိာ်ထီဘိဘၣ်နီၤ, တၢ်လၢတၢ်တဲအါန့ၣ် ကဲထီၣ်လၢတၢ်ဘှါရှဲတၢ်ဂ့ၤစ့ၢ်ကီးလီၤ. ဒီး မ့ၢ်ဝံၤန့ၣ် ကဟ့ၣ်ဝဲဒၣ်တၢ်ဖး, ပှၤဟ့ၣ်တၢ်ဖးလၢဘျီၣ်ဒိၣ်လာ်ခီမ့ၢ်ဖျိန့ၣ် ထီၣ်ဝဲဒၣ်လၢဘျီၣ်ဒိၣ်ထးခီလၢအမ့ၢ်ဒၣ် Senate, ပှၤဟ့ၣ်တၢ်ဖးလၢဘျီၣ်ဒိၣ်လာ်ခီ မ့ၢ်လီၤတဲာ်န့ၣ် ဘၣ်က့ၤစးထီၣ်လၢအသီတဝီလီၤ. အဃိသတးန့ၣ် အရ့ဒိၣ်ဝဲဒၣ်လၢနကဃုထၢဝဲဒၣ်ပဒိၣ်လၢနဘၣ်သးလီၤ. ဘၣ်မနုၤအဃိလဲၣ် အရ့ဒိၣ်ဒိၣ်န့ၢ်ဒံးဝဲဒၣ် ကီၢ်ခိၣ်ဒံးနီၤ. ဘၣ်မနုၤအဃိလဲၣ် ကီၢ်ခိၣ်တဂၤမ့ၢ်သးလီမၤတၢ်ဖဲလဲၣ်ဖဲလဲၣ်နာ်က့ လၢဘျီၣ်ပူၤန့ၣ် ပှၤလၢအဆီၣ်ထွဲအီၤမ့ၢ်အိၣ်စှၤန့ၣ် မၤတၢ်မနုၤမးတသ့ဘၣ်. ခဲခဲအံၤန့ၣ် ပကကွၢ်ဝဲဒၣ် မ့ၢ်လၢဘျီၣ်ဒိၣ်ထးခီဘျီၣ်ဒိၣ်လာ်ခီန့ၣ် မတၤ control ဝဲလဲၣ်နီၤ. အဒိလၢဘျီၣ်ဒိၣ်ထးခီဘျီၣ်ဒိၣ်လာ်ခီပူၤန့ၣ် Democrat အနီၣ်ဂံၢ်မ့ၢ်အါန့ၣ် Democrat control ဝဲလီၤ. အဝဲသ့ၣ်န့ၣ် bill လၢအအဲၣ်ဒိးမၤဖျိဝဲန့ၣ် ဟ့ၣ်ဝဲဒၣ်တၢ်ဖးအနီၣ်ဂံၢ်အါဒီး ဖျိညီမ့ၢ်ဧါ ပှၤကိးလၢနီၣ်ဂံၢ်မ့ၢ်ဧါ. ဒီးအဒိ ဝဲန့ၣ် Republican အနီၣ်ဂံၢ်မ့ၢ်အါဘၣ်ဖုးဒီး တၢ်ဖးလၢပှၤ bill နီၤ စံးတၢ်န့ၣ် တၢ်သိၣ်တၢ်သီတၢ်ဘျၢလၢပှၤတီၣ်ထီၣ် Republican မ့ၢ်တစဲးဘၣ်န့ၣ် Republican တဟ့ၣ်တၢ်ဖးဘၣ်အီၤဒ်န့ၣ် မနုၤလဲၣ် Democrat မၤသ့မ့ၢ်မ့ၢ်ဧါ လီၤတဲာ်လီၤမ့ၢ်ဧါ. အဃိသတးန့ၣ်နီၤ ခဲခဲအံၤန့ၣ် ကီၢ်ခိၣ်န့ၣ် အမ့ၢ်ဝဲဒၣ်လၢ Democrat Party ဒီးလၢဘျီၣ်ဒိၣ်ထးခီန့ၣ် Senate အပူၤန့ၣ် Republican အနီၣ်ဂံၢ်အါ, ဒီးလၢဘျီၣ်ဒိၣ်လာ်ခီန့ၣ် Democrat အနီၣ်ဂံၢ်အါ. အဃိသတးန့ၣ်နီၤ အဝဲသ့ၣ်ကဒုးဖျိတၢ်တမံၤမံၤန့ၣ် တညီနီတစဲးဘၣ်နီၤ. ဖဲလၢအဝဲန့ၣ် ကီၢ်ခိၣ် Donald Trump ပၢတၢ်အခါန့ၣ် ကီၢ်ခိၣ် Donald Trump န့ၣ် အဝဲကဲဝဲဒၣ် Republican ဒီးဖဲန့ၣ်ဆၢကတီၢ်န့ၣ် House ဒၣ်ဝဲန့ၣ် ဘၣ်တၢ် control လၢ Democrat အဃိသတးန့ၣ် အဝဲမ့ၢ်အဲၣ်ဒိးမၤဖျိတၢ်အခါ Democrat မၤလီၤတဲာ်အီၤအဃိသတးန့ၣ်နီၤ အကဲဝဲဒၣ် balance ဝဲဒၣ် power နီၤ. စံးတၢ်န့ၣ် ပှၤတဂၤလီၤတမ့ၢ်လၢအကၠီၤဃာ်ဝဲဒၣ်တၢ်စိကမီၤဘၣ်. တၢ်စိကမီၤန့ၣ် ကအိၣ်ဝဲဒၣ်လၢဘျီၣ်ဒိၣ်ထးခီ ဘျီၣ်ဒိၣ်လာ်ခီအစုပူၤနီၤ. အဃိသတးန့ၣ် ပှၤတဂၤလီၤန့ၣ် မၤဖဲအတၢ်ဘၣ်သးတသ့ဘၣ်နီၤ. တၢ်လၢကီၢ်ခိၣ်ဒၣ်ဝဲန့ၣ် အမၤဝဲဒၣ်တၢ်သ့န့ၣ် အိၣ်စှၤလီၤ. အိၣ်ဒ်သိး declare war နီၤ, မ့ၢ်အဲၣ်ဒိးအိးထီၣ်တၢ်ဒုးဧါန့ၣ် ဒ်န့ၣ်တဖၣ်န့ၣ် အဝဲမ့ၢ်အဲၣ်ဒိးအိးထီၣ်တၢ်ဒုးန့ၣ် veto ဝဲဒၣ်အာဏာသ့ၣ်သ့နီၤ, သူဝဲဒၣ်စိကမီၤလၢပှဲၤသ့နီၤ. အဝဲန့ၣ်မ့ၢ်ဝဲဒၣ်နီၤ ဘျီၣ်ဒိၣ်ထးခီ ဘျီၣ်ဒိၣ်လာ်ခီ ရှဲပၠးသုတစဲးဖိ, အဃိန့ၣ် နၢ်ပၢၢ်လံဧါနီၤ. မ့ၢ်နၢ်ပၢၢ်ဒ်န့ၣ် ပကကွၢ်စၢ်ကွၢ်နီၤ, လၢတနံၤညါဝဲအံၤ တၢ်ဃုထၢဒၣ်ဝဲန့ၣ် မ့ၢ်မတၤမတၤသ့ၣ်တဖၣ် control ဝဲဒၣ်လဲၣ်နီၤ. ကွၢ်စၢ်ဝဲ ယအဲၣ်ဒိးပၠးန့ၢ်သုလၢအဝဲန့ၣ် governor result တၢ်ဝဲအံၤန့ၣ် ကမ့ၢ်ဝဲဒၣ် ကီၢ်စဲၣ်နီၤ, ကီၢ်စဲၣ် ယအဲၣ်ဒိးပၠးန့ၢ်သုလၢအဂီၢ်မ့ၢ်နီၤ, ခီတစဲးဖိလီၤ ယကဘၣ်ဃုဝဲဒၣ်အဂီၢ်လၢ ဝဲန့ၣ်သုကွၢ်ဒီးနၢ်ပၢၢ်ကညီတခါအဃိန့ၣ် ဖးထီညါနီၤ. တၢ်ဃုထၢတနံၤညါအံၤန့ၣ် လၢ အဝဲန့ၣ်ကမ့ၢ်ဝဲဒၣ် result န့ၣ် Senate, okay, okay နီၤ, ယက share န့ၢ်ဝဲဒၣ်သု screen နီၤ, သုကွၢ်စၢ်ဝဲနီၤ. ဖျါနီၤ ကသူလၢစဲးဖိ အဝဲန့ၣ် Senate result နီၤ, Senate စံးတၢ်န့ၣ် ဘျီၣ်ဒိၣ်ထးခီတၢ်ဃုထၢအတၢ်ဆၢနီၤ, ဒီးဘျီၣ်ဒိၣ်လာ်ခီနီၤ House န့ၣ် ပှၤမၤဒၣ်တၢ်ဃုထၢန့ၣ် တ term န့ၣ် 2 နံၣ်လီၤနီၤ, 2 နံၣ်လီၤ. ဘျီၣ်ဒိၣ်လာ်ခီန့ၣ် ပဒိၣ်တဂၤန့ၣ် အ term န့ၣ်စှၤလီၤ, 2 နံၣ် 2 နံၣ်လီၤ. မ့မ့ၢ်ဒၣ်ဘျီၣ်ဒိၣ်ထးခီန့ၣ် 6 နံၣ်နီၤ. အဃိသတးန့ၣ် ပှၤမ့ၢ်ဃုထၢထီၣ်ဘၣ်ဖုးယၤလၢ ကမၤတၢ်လၢဘျီၣ်ဒိၣ်ထးခီလၢ Senate န့ၣ် ပှဲၤနံၣ်လဲၣ် 6 နံၣ်, 6 နံၣ်မးန့ၣ် နီၤ ပှၤစးယၤဂ့ၤ တစးယၤဂ့ၤနီၤ ဃုနံၤမ့ၢ်ပှဲၤမးန့ၣ် က့ၤဒိဃုထၢသးအသီတဘျီ. အဃိန့ၣ်ခဲအံၤန့ၣ် midterm တၢ်ဃုထၢန့ၣ် အါတက့ၢ်န့ၣ် အိၣ်ဝဲဒၣ်လၢဘျီၣ်ဒိၣ်လၢ်ခီသ့ၣ်နီၤ ဒိဃုထၢသး လၢဘျီၣ်ဒိၣ်ထးခီန့ၣ် ဒိဃုထၢသးကအိၣ်က့ၤလၢအထၢပှဲၤဆၢမး နာ်က့တမ့ၢ်လၢအဒိဃုထၢသးကိးဂၤဒဲးခဲလၢာ်ဘၣ်. အဃိန့ၣ်သုကကွၢ်ဝဲဒၣ်နီၤ မ့မ့ၢ်ဝဲဒၣ်အ blue န့ၣ်နီၤ အလါအဲနီၤ အ blue န့ၣ် ကဲဝဲဒၣ် Democrat ဒီးမ့မ့ၢ်ဝဲဒၣ်လၢ အဂီၤန့ၣ် Republican ဒီးမ့မ့ၢ်ဝဲဒၣ်လၢ purple နီၤ အလုၢ်န့ၣ် ကဲဝဲဒၣ် Independent န့ၣ်လီၤ. ဒီးနကထံၣ်ဘၣ်ဝဲဒၣ် state သ့ၣ်တဖၣ်အံၤ ဒီးမ့မ့ၢ်ဝဲဒၣ်လၢအသိၣ်ဃ့ဒ်န့ၣ် ကဲဝဲဒၣ်လၢအတမၤတၢ်ဃုထၢဘၣ်နီၤ no election ဒီးဒိဃုထၢသးတဂၤလီၤ candidate ဒိဃုထၢသးန့ၣ်တဂၤလီၤလၢ Washington န့ၣ် စံးတၢ်န့ၣ် အဝဲတဝဲန့ၣ် အထၢပှဲၤဝဲဒၣ် ဃုနံၣ်အဃိန့ၣ် ဘၣ်ဒိဃုထၢသးအသးနီၤ အဝဲန့ၣ် ဒိဃုထၢအသးန့ၣ် ပှၤလၢအဒိဃုထၢအသးန့ၣ် ကမ့ၢ်ဒၣ် Patty Murray ဒီး Tiffany Smiley နီၤ ခံဂၤ ဒီး Democrat တဂၤ ဒီး Republican တဂၤ ဘၣ်ဆၣ်ဒီး လၢ Washington န့ၣ် ပှၤလၢအမၤနၢၤတၢ်န့ၣ်မတၤလဲၣ် ဝဲန့ၣ်မ့ၢ်ဝဲဒၣ် Democrat အ candidate နီၤ အခၢၣ်စးလၢအမ့ၢ်ဒၣ် Patty Murray န့ၣ်လီၤ. Okay ဒီးပက့ၤဝဲဒၣ်အဒိနီၤ အဒိမ့မ့ၢ်ဒၣ်လၢ Montana နီၤ Montana ဖဲအံၤန့ၣ် တဒိဃုထၢသးနီတဂၤဘၣ်နီၤ next election န့ၣ် လၢ 2026 မး တနံၤညါအံၤန့ၣ် Montana တဝဲန့ၣ် ဘျီၣ်ဒိၣ်ထးခီခိၣ်နၢ်န့ၣ် တဘၣ်ဃုထၢဝဲဒၣ်ဘၣ်နီၤ ခီဖျိလၢအထၢတပှဲၤဒံးဘၣ်. အဃိန့ၣ် နကထံၣ်ဘၣ်ဝဲဒၣ်နီၤ အဝဲအံၤန့ၣ် state တနီၤန့ၣ် ကဲဝဲဒၣ် Republican state နီၤ North Dakota, South Dakota, Nebraska, Kansas, Oklahoma နီၤ Texas နီၤ အဝဲန့ၣ် Louisiana, Florida နီၤ Alabama, Mississippi, Arkansas, Missouri, Iowa နီၤ အဝဲန့ၣ် Indiana, Kentucky, Tennessee, North Carolina တၢ်သ့ၣ်တဖၣ်န့ၣ် ဒီး South Carolina တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် Republican state လီၤ. စံးတၢ်န့ၣ် ပှၤလၢအ vote တၢ်ဖဲန့ၣ်န့ၣ် အါတက့ၢ်မ့ၢ်ဒၣ်ပှၤလၢအဘၣ်သးဝဲဒၣ် Republican ဒီးနကကွၢ်ဝဲဒၣ်လၢ state အဂၤတနီၤ ဒ်သိးလၢအံၤန့ၣ် Vermont န့ၣ် ခဲခဲအံၤန့ၣ် Peter Welch လၢအကဲဝဲဒၣ် Democrat ဝဲ နၢၤဝဲဒၣ်တၢ်ဃုထၢဖဲန့ၣ်နီၤ အဝဲန့ၣ် Vermont ဒီး New Hampshire န့ၣ် Democrat state, Massachusetts န့ၣ် Democrat state နီၤ Rhode Island, New York, Michigan, Rhode Island ဝံၤလံနီၤ Connecticut, New Jersey, Delaware, Maryland, New Mexico, Hawaii, Arizona, Nevada, California, Oregon, Washington နီၤ ဒီး Georgia နီၤ တၢ်သ့ၣ်တဖၣ်န့ၣ် ကဲဝဲဒၣ် အဝဲန့ၣ် Democrat state နီၤ. အဃိသတးန့ၣ် တနံၤညါအံၤန့ၣ် မတၤ control ဝဲဒၣ် Senate လဲၣ်နီၤ. တနံၤညါအံၤန့ၣ် Senate ဘျီၣ်ဒိၣ်ထါခီန့ၣ် Democrat အိၣ်ဝဲဒၣ်အဂၤ 50 နီၤ, Democrat အဂၤ 50, ဒီးဝဲန့ၣ် Republican န့ၣ် အိၣ်ဝဲဒၣ် 49 ဂၤနီၤ. Democrat န့ၣ် အဂၤ 50, Republican န့ၣ် 49 ဂၤ, ဒီး Democrat ဝဲန့ၣ် အါန့ၢ်ဝဲဒၣ် Republican တဂၤလီၤ လၢဘျီၣ်ဒိၣ်ထါခီန့ၣ်. မ့ၢ်ဝံၤန့ၣ် ပကကွၢ်စ့ၢ်ကီးလၢ ဘျီၣ်ဒိၣ်လၢ်ခီနီၤ ကပျးန့ၢ်သု, အဝဲအံၤန့ၣ် မ့ၢ်ဝဲဒၣ် အဝဲန့ၣ် House နီၤ, ဘျီၣ်ဒိၣ်လၢ်ခီအံၤ နကထံၣ်ဘၣ်နီၤ, ဘျီၣ်ဒိၣ်လၢ်ခီန့ၣ် ဝံဃာ်ဒါနီၤ အဝဲအံၤန့ၣ်, ဘၣ်မနုၤဃိလဲၣ် ဘျီၣ်ဒိၣ်လၢ်ခီဒ်န့ၣ် candidate အါမ့ၢ်ဧါ, ဘျီၣ်ဒိၣ်ထါခီန့ၣ် ကီၢ်စဲၣ်တဘ့ၣ်ခံဂၤခံဂၤလီၤ. မ့မ့ၢ်ဘျီၣ်ဒိၣ်လၢ်ခီန့ၣ် ကီၢ်စဲၣ်တဘ့ၣ်တဘ့ၣ်န့ၣ် ဒိးသန့ၤသးလၢ population အဖီခိၣ်န့ၣ်နီၤ အိၣ်ဝဲဒၣ်သၢဂၤ လွံၢ်ဂၤ ယဲၢ်ဂၤ ခံဂၤ တဂၤသ့ၣ်သ့ခဲလၢာ်လီၤ. အဃိန့ၣ် နကကွၢ်ဝဲဒၣ်တနံၤညါအံၤတၢ်ဃုထၢန့ၣ် အါတက့ၢ်မ့ၢ်ဝဲဒၣ်လၢ ဘျီၣ်ဒိၣ်လၢ်ခီတပၤန့ၣ်လီၤ. ဒီးဘျီၣ်ဒိၣ်လၢ်ခီတဝဲန့ၣ် တနံၤညါအံၤန့ၣ် Democrat ဝဲ control ဝဲဒၣ်န့ၣ်လီၤ. အဝဲန့ၣ် Republican control ဝဲနီၤ. Democrat အိၣ်ဝဲဒၣ်အဂၤ 202 ဂၤ လၢဘျီၣ်ဒိၣ်လၢ်ခီ, အဂၤ 202 ဂၤလၢဘျီၣ်ဒိၣ်လၢ်ခီ, ဒီး Republican န့ၣ် အိၣ်ဝဲဒၣ်အဂၤ 211 ဂၤ လၢဘျီၣ်ဒိၣ်လၢ်ခီ, ဒီးတၢ်ဃုထၢအဆၢတနီၤန့ၣ် တၢ်ဂံၢ်ဝဲဒၣ်တဝံၤဒံးခဲလၢာ်ဘၣ်နီၤ. အဝဲန့ၣ်နကထံၣ်ဝဲဒၣ်နီၤ, အဝဲန့ၣ်တၢ်လီၢ်တၢ်ကျဲနီၤ. ဘၣ်မနုၤဃိလဲၣ် မ့မ့ၢ်ဒၣ်လၢဘျီၣ်ဒိၣ်လၢ်ခီန့ၣ် တၢ်ဃုထၢန့ၣ် တၢ်မၤဝဲဒၣ်လၢ ကီၢ်စဲၣ်တကးဘၣ်န့ၣ် ကီၢ်စဲၣ်ဖိန့ၣ် အိၣ်ဝဲဒၣ်ဒီး အဝဲန့ၣ်ကီၢ်ဆၣ်ဖိတဘ့ၣ်တဘ့ၣ်မ့ၢ်ဧါ, ဒ်သိးအဝဲန့ၣ် county နီၤ, county ခိၣ်နၢ်သ့ၣ်နာ်က့ ပှၤဃုထၢထီၣ်မ့ၢ်ဧါ, အဃိသတးန့ၣ် နကထံၣ်ဘၣ်ဒၣ် candidate အိၣ်အါမးန့ၣ်လီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် midterm election နီၤ, midterm election အတၢ်ဆၢသ့ၣ်တဖၣ်အံၤ ဘျီၣ်ဒိၣ်ထါခီန့ၣ် Democrat အနီၣ်ဂံၢ်အါန့ၢ်ဝဲဒၣ် Republican တဂၤ, မ့မ့ၢ်ဒၣ်လၢဘျီၣ်ဒိၣ်လၢ်ခီန့ၣ် Republican အနီၣ်ဂံၢ်အါန့ၢ်ဝဲဒၣ် Democrat န့ၣ် ခွံဂၤ, ခွံဂၤအဂၤ 10 ထဲန့ၣ်ညါန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အမဲရကၤပဒိၣ်အဖုအကရၢလၢအရ့ဒိၣ်ကတၢၢ်ခံဖု ဘျီၣ်ဒိၣ်ထါခီ ဘျီၣ်ဒိၣ်လၢ်ခီ လၢအမၤဝဲဒၣ်တၢ်ဆၢတဲာ်လၢအဟ့ၣ်ဝဲဒၣ်တၢ်ဖးအဃိသတးန့ၣ် အမဲရကၤတဝဲန့ၣ် အကီၢ်ခိၣ်တဝဲကဲ Republican ဂ့ၤ ကဲ Democrat ဂ့ၤသ့ၣ်န့ၣ် အရ့ဒိၣ်ဝဲဒၣ်လၢ ဘျီၣ်ဒိၣ်ထါခီ ဘျီၣ်ဒိၣ်လၢ်ခီန့ၣ် အနီၣ်ဂံၢ်ဘၣ်အါလီၤ. အနီၣ်ဂံၢ်မ့ၢ်တအါဘၣ်န့ၣ် ပှၤ support မ့ၢ်တအိၣ်န့ၣ် မၤတၢ်တသ့နီတမံၤဘၣ်. အဒိ Joe Biden တဝဲ အဝဲကဲ Democrat ဘၣ်ဆၣ်ဒီး အဝဲန့ၣ် လၢဘျီၣ်ဒိၣ်ထါခီပူၤန့ၣ် Democrat အနီၣ်ဂံၢ်မ့ၢ်စှၤနီၤ, ပှၤဃုထၢအီၤမ့ၢ်စှၤန့ၣ် ကယဲၢ်ဝဲန့ၣ် Joe Biden တီထီၣ်န့ၣ် ပှၤကတြူာ်ကွံာ်ဒၣ်ခဲလၢာ်လီၤနီၤ, တမ့ၢ်လၢပှၤကဟ့ၣ်အီၤတၢ်ဖးခဲလၢာ်ဘၣ်အဃိသတးန့ၣ် မၤတၢ်ကဲထီၣ်တၢ်ကီတၢ်ခဲ ဘၣ် negotiate ဝဲ ဘၣ်ကျဲးစၢးဝဲဒၣ် okay ပကမၤဒ်နမၤဒ်ဒီး အဝဲန့ၣ် ဘၣ်ဃုဝဲဒၣ် middle ground မ့ၢ်နီၤ. အဃိန့ၣ် မ့ၢ်ဝဲဒၣ်တနံၣ်ညါအံၤ midterm election န့ၣ်လီၤ. ဒီးသုဝဲသ့ၣ်တဖၣ်သုထံၣ်ဝဲဒၣ်ဒ်လဲၣ် သုကွဲးလီၤဝဲဒၣ် အဝဲန့ၣ်သု comment လၢတၢ်ဖီလာ်ဝဲအံၤန့ၣ်တက့ၢ်. သုဟဲအိၣ်လၢကီၢ်အမဲရကၤဝဲအံၤန့ၣ် တၢ်ဃုထၢန့ၣ် သုသ့ၣ်ညါကီက့ဧါ, သုနၢ်ပၢၢ်က့ဧါ, ပှၤဃုထၢဝဲဒၣ်ဒ်လဲၣ်ဒ်လဲၣ်, အဝဲန့ၣ် ဘၣ်ဃုသ့ၣ်ညါဝဲဒၣ်န့ၣ်လီၤ. Hello, good morning, Soparo from Andaman. Happy Sunday. Hello, အိၣ်ဆူၣ်အိၣ်ချ့ဧါနီၤ. Say hello to ဒီပုၢ်ဝဲၢ်လၢ Andaman နီၤ. ဖဲအံၤဒ်ပတၢ်န့ၣ်မ့ၢ်ဝဲဒၣ် Saturday ဟါခီဒံးလီၤနီၤ. လၢဖဲန့ၣ်ဒ်သုတၢ်ကဲဝဲဒၣ်လၢ Sunday လံနီၤ. အဃိသတးန့ၣ် Happy Sunday. ဝဲတၢ်ဘၣ်မံဒ်တနၤဘၣ်န့ၣ် Happy Sunday ကတုၤဃီၤဘၣ်. Okay. Alright, အဝဲန့ၣ်မ့ၢ်ဒၣ်တၢ်ဃုထၢ, အဃိန့ၣ် ဆူမဲာ်ညါခံနံၣ်မးန့ၣ် တၢ်ကဃုထၢကဒီးအမဲရကၤကီၢ်ခိၣ်ဆူညါတဘျီန့ၣ်လီၤ. ခဲအံၤဒ်န့ၣ်နီၤ မ့ၢ်မတၤမတၤသ့ၣ်တဖၣ်ကဒိဃုထၢက့ၤအသးလဲၣ်အီၤဒ်န့ၣ် ပတသ့ၣ်ညါလီၤတံၢ်ဒံးဘၣ်. မ့ၢ်ကီၢ်ခိၣ် Donald Trump ကဒိဃုထၢသးအသီတဘျီဧါ, အဝဲဒိဃုထၢသးအသီတဘျီန့ၣ်ဒံး, ဘၣ်မနုၤဃိလဲၣ် အဝဲပၢတၢ်တ term ဒံးလီၤ. မ့ၢ် Joe Biden ကဒိဃုထၢသးအသီတဘျီဧါ တသ့ၣ်ညါဘၣ်. နာ်က့ ယဆၢမုၢ်လၢ်ဝဲဒၣ်လၢအမဲရကၤတဝဲန့ၣ်နီၤ ကဃုထၢထီၣ်ဝဲဒၣ်ခိၣ်နၢ်လၢအပ့ၤအရှါလၢအသးနံၣ်စၢ်တစဲးနီၤ. ဘၣ်မနုၤဃိလဲၣ် နမ့ၢ်ကွၢ်ကဒီးလၢအဝဲန့ၣ် ကီၢ်ခိၣ် Donald Trump န့ၣ် အဝဲမ့ၢ်ပှၤမၤစံးဘှါယ့တဂၤ, ဒီးဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်န့ၣ် အနၢၤဘၣ်ဆၣ်ဒီး diplomatic နီၤ, နကဲထံဒိၣ်ကီၢ်လဲၢ်ဒီး နဘၣ်မၤလၢတၢ်ကူၣ်သ့ကူၣ်ဘၣ်တၢ်သပၤန့ၣ်အီၤဒ်န့ၣ် အတၢ်စှၤ, နကွၢ်လၢ Joe Biden ဒီးနီၤ အသးပှၢ်က့နီၤ ဒီးတကးဒံးဘၣ်န့ၣ် တၢ်အိၣ်ဆူၣ်အိၣ်ချ့ဒီး ယကွၢ်န့ၣ် တမ့ၢ်လၢအဂ့ၤထဲန့ၣ်ဘၣ်. အဃိသတးန့ၣ် Joe Biden ဒ် ယက vote ဝဲဒၣ်လၢ no လီၤနီၤ. အဝဲန့ၣ် မ့မ့ၢ်ဒၣ် Donald Trump နာ်က့ ယက vote ဝဲဒၣ်လၢ no လီၤ. ယအဲၣ်ဒိးထံၣ်ဝဲဒၣ် သးစၢ်ခိၣ်နၢ်လၢကဟဲထီၣ်သီ ဘၣ်မနုၤဃိလဲၣ် ခဲအံၤန့ၣ် United Kingdom ဒၣ်ဝဲန့ၣ် အ Prime Minister န့ၣ်မတၤလဲၣ်. အ Prime Minister န့ၣ် မ့ၢ်ဝဲဒၣ်နီၤ ပှၤကီၢ်လၤသူနီၤ, ဒီးအသးနံၣ်အိၣ်ဝဲဒၣ် 41 နံၣ်လီၤ. ပှၤထံပှၤကီၢ်နီၤ နမၤလၢအမဲရကၤတထံၣ်န့ၣ် တဂၤ 70 ဘျဲၣ် 70 ဘျဲၣ် မဲာ်ချံတထံၣ်ဒၣ်နီၤ. အဝဲန့ၣ် မ့ၢ်တၢ်လီၤနံၤလဲၣ်လဲၣ်နီၤ. Hello Richard ဒ့ဖိ အိၣ်ဆူၣ်အိၣ်ချ့ဧါ, သ့ၣ်နီၣ်ဘၣ်သုကိးဂၤဒဲးနီၤ. အဝဲအံၤန့ၣ် ဒီပုၢ်ဝဲၢ်ခွါလၢ Andaman လီၤ. အဝဲအံၤန့ၣ် အဃိသတးန့ၣ် say hello to ဒီပုၢ်ဝဲၢ်လၢ Andaman. Okay ဒီးခဲအံၤန့ၣ် ပကကွၢ်ဝဲဒၣ်တၢ်လီၤနံၤနီၤ, မတၤအဲၣ်ဒိးကွၢ်တၢ်လီၤနံၤလဲၣ်လၢ ပှၤလၢအဝဲန့ၣ် စိၤဆၢကတီၢ်ခဲအံၤနီၤ တၢ်အိၣ်ဝဲဒၣ်မံၤမံၤမ့ၢ်မ့ၢ်လီၤနီၤ. အဝဲန့ၣ်ပိာ်ခွါဖိသးစၢ်ဒီး သးလီလၢသးပှၢ်နီၤ. လၢန့ၣ် ဖံဖံနီၤ ပှၤအဲၣ်ဒိးဖံဖံလံ ဖံဖံအမဲာ်ှၤတၢ်လံနီၤ ကွၢ်စးလဲၣ်န့ၣ် အဒၢးခီၣ်ဖံးန့ၣ် တပာ်တမျိုးလီၤလၢန့ၣ်. မ့ၢ်အဒ့ဒ့ဖိအဒ့အိၣ်ဝဲန့ၣ်လဲၣ်နီၤ ယကွၢ်ထံၣ်န့ၣ် လီၤကလၢသုမုၢ်ပိာ်ဟါလၢယဘ့ၣ်လီၤဒီး အဃိန့ၣ်နီၤ သုဝဲသ့ၣ်တဖၣ်လၢသုပှၤအဲၣ်ဒိးသုဒ်သိးအိၣ်ဘၣ်န့ၣ် သုအီၣ်တဟဲဘၣ်နီၤ ယတဲသု ယမ့ၢ်န့ၣ်ပှၤအဲၣ်ဒိးယၤဒ်န့ၣ်တအိၣ်ဘၣ်. ဖံဖံအကးဂ့ၤညါနီၤ. Let President Obama come back. No, he can't. Obama က့ၤန့ၣ်လၢၤဘၣ် ထၢပှဲၤလံ တၢ်ဘျၢန့ၣ်တၢ်ဘျၢလီၤနီၤ. No more Obama. Okay နီၤ ဖံဖံအကလဲၤဝံၤအန့ၣ်မၤကဒီးလၢကလဲၣ် ဖုဖုကဒီးလံ လံ မဲာ်ဆှးလံဝဲ, လိၤဆှးဝဲ, တဆှးဘၣ်တလံဘၣ်, ဘၣ်လၢန့ၣ် ဘၣ်သးပှၢ်တဘ့ၣ်တၢ်ကလုာ်ကွဲးဘၣ်, လၢတၢ်မ့ၢ်ဆါန့ၣ် တၢ်တီတၢ်တံၢ်တၢ်တီဟဲလီၤအိၣ်ဒီးပှၤကိးဂၤဒဲး. အမဲာ်ဆှးဝဲသၢလၢန့ၣ် အလီၤဂာ်လၢဖိသၣ်ဖိလီၤဒီး ဖုတဂၤအံၤ အ 70 80 န့ၣ် လၢ လိာ်ဆှးဝဲ တဆှးဘၣ်တလံဘၣ် ဝဲလၢန့ၣ် ပသးပှၢ်တဘ့ၣ်တၢ်ကလုာ်ကွဲးဘၣ် လၢတၢ်မ့ၢ်ဆါန့ၣ် တၢ်တီတၢ်တံၢ်တၢ်တီဟဲလီၤအိၣ်ဒီးပှၤကိးဂၤဒဲး ဖုတဲဒၣ်တလိၣ်မဲာ်ဆှးဘၣ်, မဲာ်ဆှးဝဲသၢ, ယနံၤတကဲဘၣ် မၤတပှဲၤလၢၤဘၣ်, မ့ၢ်ယ internet ကဘှဲဟီလီၤဂာ်လၢအဝဲန့ၣ် ယမၤထီၣ်တၢ်တဟဲဖျါလဲၣ်, no no, my internet, ယ internet ကဘှဲနီၤ, ယတဲအံၤထးခိၣ်ဟူတဘၣ်လီၤဒီး မၤတပှဲၤလၢၤဘၣ်နီၤ, okay ပျးန့ၢ်သုအသီတခါလၢနီၤ, မၤနံၤလိာ်သးတဘျီတဘျီနီၤလၢ အိၣ်ဒံးဖဲလဲၣ်ခါလဲၣ်လဲၣ်, အိ လၢခါန့ၣ်လီၤသးကညီၤမး အဝဲတမ့ၢ်ဘၣ်ဒိတၢ်ဂီၤဖီ တာဝန်များက ပခုံးထမ်းယူဆောင်မယ်။ မိသားစုရေးမွန်မမွန်နိုင်တယ်။ အမကြီးတော့အမိရတယ်။ ရာရာကိုပေးဆပ်မယ်။ အမေမွေးတဲ့သမီးကောင်းဖြစ်စေရမယ်။ အိုး မောတဲ့ပန်းနဲ့စိတ်မှမမြင်ပါဘူး။ အမေပေးတဲ့သတ္တိတွေနဲ့ အခက်အခဲတွေများစွာလည်း ကြုံတွေ့လာစမ်းစေရင်ဆိုင်မယ်။ ငါရှင်သန်မှဖြစ်မယ်။ ငါအဆင်ပြေမှဖြစ်မယ်။ ငါမိသားစုအတွက်လည်း ရင်ဆိုင်တိုက်ပွဲတိုင်းကို ယှဉ်ပြိုင်နိုင်ဖို့အသင့်ရှိနေတယ်။ ပှၤလဲၤဟ့ၣ်လီၤသဒၢမုၢ်ထံၣ်န့ၣ် အမဲာ်သးဖိန့ၣ် နံၤကမှံထီၣ်ညါနီၤ လၢမူခိၣ်ဆူၣ်ကျါန့ၣ်ဒီးအပုၢ်တဂၤန့ၣ် နကွၢ် ပေးတဲ့သတ္တိတွေနဲ့ အခက်အခဲတွေများစွာလည်း ကြုံတွေ့လာစမ်းစေရင်ဆိုင်မယ်။ ယ internet န့ၣ် အကဘှဲဟီ သ့ၣ်ညါဘၣ်နီၤ လီၤဂာ်လၢယမၤတၢ်ဒီး သုကွၢ်ကလဲၣ် အကဘှဲဘၣ်ယၤနီၤ ယဒ်ယဖိဂဲၤဝဲန့ၣ် ကမၤန့ၢ် video သီတခါဒီး internet ဂီၤလံ န့ၣ်လံဧါ, ယ internet နီၤ အဟဲနုာ်လီၤထံထံ နုာ်လီၤထံနီၤ, သုကွၢ်မၤသးကလဲၣ်. ခံ လၢအံၤတဂၤန့ၣ် မ့ၢ်အရူထါ မ့ၢ်အထါတၢ်သ့ၣ်ညါဘၣ်နီၤ. ရောင်းနေတဲ့ ကျမရဲ့ပစ္စည်းထက် ကျမမှာမရှိသော ကျမရဲ့ပျောက်နေသော နို့လေးကိုပဲ စိတ်ဝင်စားကြတဲ့ ပြည်သူများ ကျေးဇူးအများကြီးတင်ပါတယ်။ ကျမမှာ မနက်စောကြီးထပြီး အလှတွေပြင်ပြီး live တွေလွှင့်ဖို့ ဈေးရောင်းဖို့ ပြင်ဆင်နေတာ နို့ပဲ ဆက်ရောင်းနေကြ နုာ်သဲးသၣ်နီၤ. Okay နီၤ, ကပျးဘၣ်ဆၢသုပှဲၤအံၤနီၤ, ဟါလၢအဂ့ၤကိးဂၤဒဲး, တၢ်ဘျုးကိးဂၤဒဲးလၢသုဒိကနၣ်ဝဲဒၣ်တၢ်ကစီၣ်န့ၣ်လီၤနီၤ. ဝဲန့ၣ်ဟ့ၣ်ယၤ thumbs up, ကွဲးလီၤဒၣ် comment ဒီး subscribe စ့ၢ်ကီးဝဲဒၣ်လၢ Global Kanya News Channel ဖီလာ်န့ၣ်တက့ၢ်.